ဂ့ၤ နံၤလၢအဂ့ၤ နၤလၢအဂ့ၤ ကိးဂၤဒဲးနီၤ ဒီပုၢ်ဝဲၢ်သ့ၣ်, အဝဲတနံၤညါအံၤန့ၣ် အဝဲ ယအဲၣ်ဒိးစံးပၠးဘၣ်သး ပှၤမၤသကိးတၢ်ကီၢ်သူလ့ၤသုးမုၢ်ဒိၣ်လၢမၤသကိးလၢယၤတနီၤ, ယတဲခါအံၤ ယတဲလၢကီၢ်သူလ့ၤသုးမုၢ်ဒိၣ်အဂီၢ်လီၤ. အဝဲတၢ်သံကွၢ် အိၣ်ဒီးလၢ အဝဲတၢ်သံကွၢ်မဟါဂီၤတဖျၢၣ်န့ၣ်နီၤ, ဟဲထီၣ်လၢ လၢ်လၢ် နလဲၤဒၣ်ပတီၢ်တတုၤဖဲလဲၣ်လံလဲၣ်, ဒီးခါဆူညါပကဘၣ်မၤဒ်လဲၣ်. အဝဲဖဲယထံၣ်လိာ်သးလၢ အဝဲ senator မဟါဂီၤန့ၣ် ယထံၣ်လိာ်သးလၢ senator မဟါဂီၤန့ၣ် ဖဲမုၢ်တနံၤန့ၣ် ယ order ပှၤဟ့ၣ်ယၤလၢ ဒ်သိးပကတဲမၤယါလဲၣ် VIP, ဘၣ်ဃးလၢ VIP န့ၣ် ပှၤကညီလၢအဝဲကတဲမၤယါလဲၣ် လုၢ်ဒိၣ်ပှ့ၤဒိၣ်မး, ပှၤကညီလၢအဝဲအရ့ဒိၣ်, အဝဲအဃိန့ၣ် အဝဲယ order လၢသု, အဝဲယသူၣ်မံသးမံဒိၣ်မး အဃိန့ၣ် ယအဲၣ်ဒိးစံးဘျုးဘၣ်ဂ့ၤ ဒီပုၢ်ဝဲၢ် လၢဆီၣ်ထွဲယၤသ့ၣ်တဖၣ်နီၤ, တကးဒံးဘၣ်နီၤ, အဝဲလါထီၣ် 7 သီနီၤ, လါထီၣ် 7 သီန့ၣ် ယလၢလၢယ register န့ၣ် အိၣ်ဒီဒူၣ်ဒံး ဒီပုၢ်ဝဲၢ်သ့ၣ်, ဘၣ်မနုၤဃိလဲၣ်, ပမၤတၢ်မၤ ပှၤနိးဝးစ့မ့ၢ်ဧါ, ပှၤနိးဝးစ့ဒူၣ်န့ၣ် အလဲၤလၢပပှၤကလုာ်အိၣ်ဧါ ဒီပုၢ်ဝဲၢ်သ့ၣ်, အခါန့ၣ် ပမၤတၢ်မၤ ပှၤနိးဝးစ့ဒူၣ်န့ၣ် တလဲၤပပှၤကလုာ်အိၣ်နီတဘျီဘၣ်, အဝဲလဲၤလၢ Ukraine အိၣ်, ဘျီဒ်န့ၣ် Ukraine န့ၣ် တၢ်မၤနၢၤန့ၢ်ဧါ, အတန့ၢ်ဘၣ် အခါန့ၣ် Ukraine န့ၣ် လီၤကၢ်လံ, အဃိန့ၣ် ပကဘၣ်လူၤဒၣ်ဂ့ၤ ကျဲလၢအဂ့ၤ ကျဲလၢအဝါ ဒီပုၢ်ဝဲၢ်သ့ၣ် ယတလံၣ်သုဘၣ်, သုမ့ၢ်အဲၣ်ဒိးအိၣ် Democrat န့ၣ် အိၣ်တဘၣ်နီတမံၤဘၣ်, ဘၣ်ဆၣ်သနာ်က့န့ၣ် ယၤန့ၣ် သုမ့ၢ်အဲၣ်ဒိး register န့ၣ် အိၣ်တီၢ်ဂ့ၤ တနံၤညါလီၢ်ခံကတၢၢ်လီၤ, လီၢ်ခံကတၢၢ်လီၤ, အံၤလၢလၢအံၤန့ၣ် အဝဲ တၢ်ဂၤအံၤန့ၣ် အဝဲကဲဒၣ် Supreme Court နီၤ, အကကဲဒၣ် judge လၢဒိၣ်ကတၢၢ်လၢကီၢ်အမဲရကၤန့ၣ် judge အိၣ် 900 မ့ၢ်ဧါ, judge ကီၢ်အမဲရကၤန့ၣ် အိၣ် 900, အီၤန့ၣ် အဝဲကဒိးယူၤသး အကဒိးယူၤသးန့ၣ် ဟဲဒိးတွဲဒၣ်ဂီၤလၢမဟါကီးန့ၣ် အဝဲ ဘၣ်ဆၣ်သနာ်က့န့ၣ် အမဲန့ၣ်ဂ့ၤဒိၣ်မး, ယဒိးတွဲဒၣ်ဂီၤလၢယမဟါကီးနီၤ အဝဲ ယကဟးနီၤလီၤသု အဝဲလါထီၣ် 7 သီန့ၣ် ပကဘၣ် vote, ပကဘၣ် vote ခီပညီန့ၣ် နမ့ၢ်ကဲဝဲဒၣ် Republican မး န vote Republican န့ၣ်, နမ့ၢ်ကဲ Democrat မး န vote Democrat န့ၣ်လီၤ လါထီၣ် 7 သီကီးန့ၣ်, အဝဲတမ့ၢ်လၢပှၤကဃုထၢကီၢ်ခိၣ် ပှၤကဃုထၢဆိဝဲဒၣ် အဝဲအ party တဖုဒၣ်ဝဲ အ party တဖုနီၤ, အဃိန့ၣ် အဝဲသံကွၢ်ယၤ, အဝဲသံကွၢ်ယၤလၢ အဝဲ ဘၣ်မနုၤဃိ တၢ်မုၣ်ပှၢ်ဂၤဒီး support ဝဲဒၣ်လၢလၢပှဲၤပှဲၤလီၤ ဘၣ်ဃးလၢသုးမုၢ်သံၣ်ဘိန့ၣ် အဝဲသံကွၢ်ယၤ, နသုပှၤကလုာ်န့ၣ် အသုးမုၢ်သံၣ်ဘိအိၣ်ယၤ ယတဲအီၤ KNLA အိၣ်, ဘျီဒ်န့ၣ် KNLA အိၣ် KNDO အဝဲယစံးပၠးအီၤ KNLA န့ၣ် အဝဲ Karen National Liberation Army ဘၣ်ဃးလၢပှၤရၢန့ၣ် တန့ၢ်ဘၣ်ကျိၣ်စ့ယဘၣ် KNDO ဒီးတန့ၢ်ဘၣ်လါလဲယဘၣ်, ဘျီဒ်န့ၣ် ခါခါအံၤဟီဒ်န့ၣ် ပှၤလၢအဝဲ ယအဲၣ်, ဒီးပှၤလၢယအဲၣ်မ့ၢ်အီၤမး ပှၤလၢ တၢ်လၢယမၤလၢ KNDO ခံဂၤလံမး, ယမၤသကိးလၢသုးခိၣ်ကျၢၢ်နဒါ ဒီးအဝဲယတဲအီၤ, ယသုးခိၣ်ကျၢၢ်န့ၣ် အဝဲကဲသုးခိၣ်ကျၢၢ်နဒါ, သုးခိၣ်ကျၢၢ်နဒါန့ၣ် ယမၤသကိးလၢအီၤလၢ KNDO ခံဂၤလံ, ဒီးခါခါအံၤန့ၣ် တမ့ၢ်လၢပဃုထၢထီၣ်ဂ့ၤ ပသုးမုၢ်သံၣ်ဘိလၢအသီဘၣ်, အကဲဝဲဒၣ်လၢသုးတဖုလၢအဝဲပမၤသီထီၣ်ဂ့ၤလၢကီၢ်ခိၣ်စီၤဘးအူကၠံ ဆီလီၤပာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်ဒီး အဝဲခါခါအံၤန့ၣ် ပှၤဒုးအိၣ်ထီၣ် KTLA န့ၣ် ယရှင်းပြအီၤမး, ယရှင်းပြအီၤန့ၣ် အဝဲအဲၣ်ဒိးသ့ၣ်ညါအါထီၣ်တစဲးဖိ ဘျီဒ်န့ၣ် လဲၤ senator ခံဂၤသၢဂၤ ထံၣ်အသးလၢယၤလီၤဒီး အဲၣ်ဒိးသ့ၣ်ညါအါထီၣ်တစဲးဖိ ဒီပုၢ်ဝဲၢ်သ့ၣ်, အဝဲဘၣ်မနုၤဃိလဲၣ် တၢ်လၢ Republican န့ၣ် အဝဲအဲၣ်ဒိးမၤတၢ်မၤလၢကစၢ်, အဲၣ်ဒိးဆှၢလၢကစၢ်, အတစဲးလၢပှၤဟဲနုာ်လီၤဃုလၢထံဂုၤကီၢ်ဂၤ, မ့ၢ်ဟဲန့ၣ် ဟဲလၢကဲသိးဘၣ်ကီဘၣ်ခဲန့ၣ် အဲၣ်ဝဲလီၤ, ဟဲသိးဘၣ်ကီဘၣ်ခဲမ့ၢ်ဂ့ၤ ဟဲလၢ visa မ့ၢ်ဂ့ၤန့ၣ် အဲၣ်ဝဲလီၤ, ဘၣ်ဆၣ်သနာ်က့န့ၣ် ဝဲဟဲယဲသိး ဟဲနုာ်ဃု ဟဲနုာ်ဃုလီၤ နဘၣ်လုၢ်အီၣ်လုၢ်အီယဲန့ၣ် အဝဲပတစဲးဘၣ်, အဃိန့ၣ်ဒီး အဝဲထုးထီၣ်ဝဲဒၣ် အဝဲ သ့ၣ်ညါဘၣ်သု ကွၢ်လၢသုတၢ်ဆၢတဲာ်လီၤ ဒီပုၢ်ဝဲၢ်သ့ၣ်တတြီသုဘၣ်, အဝဲသုအဲၣ်ဒိးလၢသုဖိန့ၣ် အဝဲကဲထီၣ်ပိာ်မုၣ်န့ၣ် အဲၣ်ဒိးကဲထီၣ်ပိာ်ခွါဧါ, မ့တမ့ၢ်သုအဲၣ်ဒိးပှၤကညီလၢမၤလီၤတဲာ်ဖိဧါ, သုအဲၣ်ဒိးသုစ့လၢသုဟ့ၣ်လီၤ တၢ်ခိၣ်သၢဒုန့ၣ် သုအဲၣ်ဒိးလၢပှၤမၤလီၤတဲာ်ပှၤဖိဧါ, အဃိန့ၣ် သုမ့ၢ်အဲၣ်ဒိးလၢပှၤမၤလီၤတဲာ်ပှၤဖိဒီး အဝဲဃုထၢထီၣ် Democrat Party န့ၣ်, ဒီးသုမ့ၢ်တအဲၣ်ဒိးလၢ သုတၢ်ခိၣ်သၢဒုန့ၣ် အဝဲတမၤလီၤတဲာ်ဖိဘၣ်န့ၣ် အဝဲဃုထၢထီၣ်လၢ Republican, အဝဲလဲၤတၢ်ဒ်န့ၣ်လီၤမး, ယတဲရှဲရှဲလီၤ, အဝဲဘၣ်မနုၤဃိလဲၣ် မဟါကီးန့ၣ် အသုသ့ၣ်ဖံးယၤလၢသုးတၢ်လီၢ်, သုးတၢ်လီၢ်န့ၣ် အဝဲပှၤကလီကလးလဲၤန့ၢ်ဘၣ် အဝဲဖံးယၤလၢယဟံၣ်ဖိဃီဖိခဲလၢာ်လီၤ, အဖံးယၤလၢယဟံၣ်ဖိဃီဖိဒီးယလဲၤလၢယဖိယလံၤ, ခီဖျိလၢယမါန့ၣ် အိၣ်လၢတၢ်ဖံးတၢ်မၤ ဒီးအိၣ်တဆူၣ်တချ့ဘၣ်အဃိန့ၣ်ဒီး အိၣ်လၢဟံၣ်ဒီးယလဲၤယလဲၤဖိ အဝဲဃုထၢယၤ, ဃုထၢယၤလၢယကမၤသကိးလဲၤသုဒီး အဝဲသံကွၢ်ယၤလၢ အဝဲယကထီၣ်တပတီၢ်တတီၢ်မး ဒီပုၢ်ဝဲၢ်သ့ၣ် တမ့ၢ်လၢပကတဲမၤယၤလဲၣ်, တမ့ၢ်ယဲသိးဒီဖိ ABCD တဲဝဲဒၣ်လၢ ဘၣ်မနုၤဃိလဲၣ် ပဝဲပ Supreme Court အိၣ်ပာ်လံမး, Supreme Court န့ၣ်အိၣ်ပာ်လံ, အဝဲယဲလၢ ကီၢ်အမဲရကၤဒီဘ့ၣ်န့ၣ် အဝဲဟဲဃုသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤ, ဘၣ်ဃးလၢ KTLA တပၤန့ၣ် အဝဲ ယတဲဘၣ်ထွဲအီၤဝံၤလံမး, ယတဲဘၣ်ထွဲအီၤဝံၤလံ, တမ့ၢ်လၢအဝဲ ယတဲအီၤ, အဝဲ ယကဲဒၣ်ယၤန့ၣ် ယအဲၣ်ယထံယကီၢ် ဘၣ်မနုၤဃိလဲၣ် အဝဲကီၢ်အမဲရကၤန့ၣ် ပာ်ပနီၣ်ယၤလၢယကဲပှၤကညီလၢ citizen တဂၤ, ကီၢ်အမဲရကၤန့ၣ် ယၤန့ၣ် ယကဲပှၤထံဖိကီၢ်ဖိဆိကတၢၢ်ဖဲအမဲရကၤလီၤ. အဃိန့ၣ် ဘၣ်ဆၣ်သနာ်က့န့ၣ် ယတသးပနီၣ်ယပှၤကလုာ်ဘၣ်, ယသံကွၢ်မး ဘၣ်ဃးလၢ KTLA တၢ်အိၣ်သးန့ၣ်, ဘၣ်မနုၤဃိလဲၣ် တမ့ၢ်လၢ အဝဲယၤဒ်ယမၤစၢၤခဲလၢာ်လီၤ, ယမၤစၢၤ KTLA ယမၤစၢၤခဲလၢာ်လီၤ, KNLA ယမၤစၢၤလီၤ, သုးခိၣ်တၢ်ဘီယမၤစၢၤလီၤ. အဝဲမ့ၢ်တသ့ၣ်ညါဘၣ်ဒီး သုးခိၣ်တၢ်ဘီနီၤ ဝံသးစူၤနီၤ, နကါတခိၣ်န့ၣ် ပှၤဘှီန့ၢ်နၤန့ၣ် ယဆှၢလီၤစ့ဃိးပီနီၤ, ယဆှၢလီၤစ့ဃိးပီ အဝဲန့ၣ် တၢ်ခါန့ၣ်ဟီဒ်န့ၣ် ဖဲယဆှၢလီၤခါဒီး ယတတဲဘၣ်မး, ဘၣ်မနုၤဃိလဲၣ် ကါတခိၣ်န့ၣ်ဟီဒ်န့ၣ် တၢ် ပဘၣ်ယိၣ်လၢဒုၣ်ဒါကသ့ၣ်ညါဝဲန့ၣ် တၢ်စ့ဒိၣ်န့ၣ် ယဆှၢလီၤန့ၢ်နၤလီၤ. အဝဲဝံသးစူၤနီၤ နၢ်ပၢၢ်စၢၤယၤ, ဘၣ်မနုၤဃိလဲၣ် အဝဲယမၤစၢၤကိးဖုဒဲးလီၤ. အဝဲ ယမ့ၢ်ဆီၣ်ထွဲ KTLA နာ်က့ ယဆီၣ်ထွဲသုကိးဂၤဒဲးလီၤ ဒီပုၢ်ဝဲၢ်သ့ၣ်. အဃိန့ၣ် ယအဲၣ်ဒိးလဲၤ ယအဲၣ်ဒိးရ့လိာ်သးလၢကီၢ်အမဲရကၤခိၣ်နၢ်သ့ၣ်တဖၣ်, အဝဲတတီၢ်န့ၣ်ဟီဒ်န့ၣ် အဝဲယရ့လိာ်သးလၢ အဝဲပတဲမးယၤလဲၣ် representative လၢပှၤကိးဝဲဒၣ် လွှတ်တော် မး အောက်လွှတ်တော် ပြည်သူ့လွှတ်တော် မး, ခီပညီန့ၣ် အဝဲ represent ဝဲဒၣ် အဝဲပတဲမးယၤလဲၣ်, ပှၤတဂၤန့ၣ် အဝဲတဲမးယၤလဲၣ် အမ့ၢ်ပှၤလၢအခၢၣ်စး, အကဲပပှၤဂီၢ်မုၢ်သ့ၣ်အခၢၣ်စး, အဝဲကတဲမးယၤလဲၣ် အဝဲဆၢလၢပခၢၣ်စး, အဝဲပှၤကညီဂၤ 6000 Pennsylvania ပူၤန့ၣ်, Pennsylvania ပူၤန့ၣ် အိၣ်ဒီဒူၣ်ညါမး, ဘၣ်ဃးလၢ representative န့ၣ် ဘၣ်ဃးတၢ်နာ်ယအိၣ်ဒၣ်ဟီၣ်ကဝီၤဒ်န့ၣ်, အဝဲပၢဆှၢဒၣ် 6000 ပှၤကညီဂၤ 6000 န့ၣ်, အဝဲတတၢန့ၣ် ယတတဲဘၣ်ဃးလၢသုးမုၢ်သံၣ်ဘိဂ့ၢ်ကျိၤဘၣ်, ယတဲဘၣ်ဃးလၢယပှၤကလုာ်တၢ်ကီတၢ်ခဲလဲၤ လဲၤခီဖျိဝဲတဆီတဆီ, ဒီးခဲခါအံၤဟီဒ်န့ၣ် အဝဲသံကွၢ်ယၤလၢ နပှၤကလုာ်ဘၣ်လဲၤခီဖျိဝဲထဲန့ၣ်ညါန့ၣ် အသုးမုၢ်သံၣ်, နသုးမုၢ်သံၣ်ဘိတအိၣ်, ဒီးအိၣ်ဝဲသ့ ပဝဲပဒုးအနံၣ် 70 ဘျဲၣ်လံဒီး ပခိၣ်ပနၢ်လၢညါန့ၣ် နီၢ်ကဘီယူၤကနၤ ဒီပုၢ်ဝဲၢ်သ့ၣ်, ပကတဲမးယၤလဲၣ်, ပကတဲမးယၤ မ့ၢ်ကွၢ်လၢ General Chiso န့ၣ် ကဲဝဲဒၣ်သုး အဝဲသုးခိၣ်ကျၢၢ်လၢ အဝဲကဲကဘီယူၤသုးမး ကဘီသုး အဝဲဒၣ်ကလံၤသုးမး, အဃိန့ၣ် ပမ့ၢ်ကဆိကမိၣ် ပမ့ၢ်ကွၢ်ဒၣ် Chiso တတဲစိၤတဆီဆီန့ၣ် တၢ်တခါတၢ်လၢသုးမီၤစိရိၤန့ၣ် မၤလီၤမၢ်ဂ့ၤပှၤန့ၣ် ယရှင်းပြဂ့ၤအီၤတၢ်အိၣ်သးလီၤန့ၣ် အဝဲသ့ၣ်ညါတဆီတဆီ, အဃိန့ၣ် အဝဲသုမ့ၢ်ဘၣ်သ့ၣ်ညါတၢ်အိၣ်သးလၢ judge မတၤလဲၣ်န့ၣ် အဝဲ ယကထီၣ်တဆီတဆီမး ယကလဲၤတဆီတဆီယဲန့ၣ်, အဃိန့ၣ် ယဝဲယမၤလိတၢ်ဆၢကတီၢ်လီၤမး, ယကဲပှၤကညီလၢမၤလိတၢ်ဆၢကတီၢ်လီၤ. တမ့ၢ်လၢတၢ်သ့တၢ်ဘၣ်အိၣ်လၢယၤနီတမံၤဘၣ်, ယအးလီၤသးလၢကစၢ်ယွၤစုပူၤဒီးကစၢ်ယွၤကစၢ်ယွၤလီၤ. အဝဲ ယစဲးအီၤဒိၣ်မး ပှၤဒိၣ်န့ၣ် ဘၣ်မနုၤဃိလဲၣ်, သုမ့ၢ်တနာ်ကစၢ်ယွၤန့ၣ် နဒုးဒၣ်န့ၣ် တမ့ၢ်ယတံၤသကိးဘၣ်မး တဲယဲန့ၣ်, အဃိန့ၣ် ယလဲၤသကိးလဲၤသုလီၤ. အဝဲဒီပုၢ်ဝဲၢ်သ့ၣ်နီၤ ယဃ့ဝံသးစူၤ သုဘၣ်လိၣ်ထံၣ်ကမၣ်ယၤလၢ ယကဲ KTLA လၢဃိဒီး ယအုၣ်ယကျၢ် ယကဲတၢ်ဘံလါတမ့ၢ်ဘၣ်မး, ဘၣ်ဆၣ်သနာ်က့န့ၣ် ယမၤသကိးတၢ်န့ၣ် တဘျုးဆီလံမး သုးခိၣ်ကျၢၢ်နဒါန့ၣ် ယမၤသကိးတၢ်ဒီးလၢကဲ KNDO တခါတခါန့ၣ်, တၢ်ပဝဲပလဲၤဒၣ်လၢခိၣ်နၢ်တဂၤ အတၢ်အဲၣ်ဝဲအဖီလာ်မး, ယပလၢၢ်ဘၣ်ခိၣ်နၢ်တဂၤန့ၣ် အတၢ်အဲၣ်ယၤမး, အဃိန့ၣ်ဒီး ယစဲးလဲၤဒၣ်ဂ့ၤလၢအဝဲတီၢ်ယၤလၢ KTLA ဒီး ယမၤ KTLA န့ၣ်, အဃိန့ၣ် ဘၣ်ဆၣ်သနာ်က့ဒီး ပကဲ KTLA နာ်က့ အရ့ဒိၣ်ဘၣ် ဒီပုၢ်ဝဲၢ် နကဲမတၤဒုတဖုတဖုအရ့ဒိၣ်ဘၣ်, အရ့ဒိၣ်ကတၢၢ်န့ၣ်လၢ ပကဘၣ်ဒုးန့ၢ်ဂ့ၤ တၢ်လၢပပှၤကလုာ်တၢ်သဘျ့အဂီၢ်လီၤ. ဒီပုၢ်ဝဲၢ်သ့ၣ်နီၤ, အဝဲ ခီပညီဒ်သိး ဒီပုၢ် ABCD သ့ၣ်တဲဝဲဒၣ်လၢ ပှၤ KTLA န့ၣ် ပှၤကဆှၢဝဲဒၣ်တမ့ၢ်ဘၣ်မး, ယတီၢ်ဖျါထီၣ်ဝံၤလံ ယတီၢ်ဖျါထီၣ်, အဝဲခဲအံၤန့ၣ် အဝဲယတီၢ်ဖျါထီၣ်, အဝဲယတီၢ်ဖျါထီၣ်ဘၣ်ဃးလၢတၢ်ဂ့ၢ်လၢ သုးခိၣ်ကျၢၢ်နဒါန့ၣ် အဝဲ ဘၣ်မနုၤဃိ တၢ်သံကွၢ်, တၢ်လၢနကဟဲဝဲနုာ်လီၤဒ်န့ၣ် တၢ်သံကွၢ်စံးဆၢအိၣ်လီၤ, တၢ်သံကွၢ်အိၣ်လီၤ. ဘၣ်မနုၤဃိလၢ မတၤလဲၣ်နဟဲဝဲနုာ်အမဲရကၤလဲၣ်လီၤဒ်န့ၣ် တၢ်စံးဆၢကမၣ်နၤတစဲးဖိလီၤဒီး ပှၤတပျဲဝဲနုာ်ဝဲယဲန့ၣ်လီၤ. တမ့ၢ်လၢ အဝဲဟဲဝဲနုာ်တမ့ၢ်ဘၣ်မ့ၢ် ဟဲဝဲနုာ်န့ၣ် ဒီပုၢ်ဝဲၢ်သ့ၣ် ယတဲသုတတီလီၤ. အဝဲမ့ၢ်ဟဲလၢခံဘျီန့ၣ် တဟဲယဲသိး ပကတဲမးယဲလဲၣ် ကစၢ်ယွၤဟဲလၢခံဘျီလၢ တဟဲယိယိလၢၤဘၣ်မး. သုးခိၣ်ကျၢၢ်နဒါမ့ၢ်ဟဲလၢခံဘျီန့ၣ် တဟဲယိယိယဲသိး အဝဲ ပကတဲမးယဲလဲၣ် ဆ့ကညီယိယိလၢၤဘၣ်မး. အကဟဲယီၤသုးသံလၤကပီၤဒီး အဝဲ ပကဘၣ်တၢ်ကွဲမုာ်အီၤလၢ ကဘၣ်တၢ်ကွဲမုာ်အီၤလၢကီၢ်အမဲရကၤ ပဒိၣ်ပပှၢ်သ့ၣ်တဖၣ် ဒီးအဝဲတၢ်တရၢန့ၣ်န့ၣ် ယကျဲးစၢးတဆီတဆီ, ယဲနာ်က့စ့ၢ်ကီးဒီး ယလဲၤမဟါကီးဒီး ယလဲၤလၢ အဝဲပကတဲမးယဲလဲၣ် လၢပှၤတဂၤတၢ်အိၣ်သး ဘၣ်ဆၣ်သနာ်က့န့ၣ် အသုသ့ၣ်သ့ၣ်ညါအါထီၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်တၢ်အိၣ်သး ဒီးအဝဲသ့ၣ်ညါဝဲဒၣ် အဃုသ့ၣ်ညါအါဝဲဒၣ်လၢ ပ KNLA မ့ၢ်ဂ့ၤ KNDO မ့ၢ်ဂ့ၤ တၢ်အိၣ်သးမ့ၢ်ဝံၤလီၤဒီး အကဖံးဂ့ၤဝဲတဆီတဆီလၢ ပကမၤသကိးတၢ်မး. ဒီပုၢ်ဝဲၢ်သ့ၣ်ဧၢ ယတဲသုတတီလီၤ ယလံၣ်သုဘၣ်. အဝဲပပှၤကလုာ်ကံၣ်မှံဟးဖျိးအဂၤတကလီၢ်ဘျဲၣ်န့ၣ် ပန့ၢ်ဘၣ်တၢ်မၤစၢၤလၢကီၢ်အမဲရကၤပဒိၣ်ပှဲၤဘျီလံလဲၣ်. ပတီၢ်တၢ်မၤစၢၤ ပလဲၤစဒးပၠးန့ၢ်ပှဲၤဘၣ်လံလဲၣ်. လၢ Ukraine န့ၣ် အပှၤဖဲမးတအိၣ်အါဘၣ်, န့ၢ်ဘၣ်ဝဲဒၣ်လၢအကကွဲၢ် ဘၣ်ဆၣ်သနာ်က့န့ၣ်နီၤ, သူၣ်ဆံးတဂ့ၤသးတဆံးန့ၣ် တၢ်ရ့ဒိၣ်ကတၢၢ်န့ၣ် အဝဲသ့ၣ်နီၣ်လီၤ, သ့ၣ်နီၣ်ဂ့ၤတၢ်အဲၣ်လီၤ. ပဝဲဒၣ်ပကဲပှၤကညီတကလုာ်န့ၣ် ပှၤအံၣ်စရ့လးဖိ အဝဲ 12 ကလုာ်တကလုာ်, ကဘၣ်မ့ၢ်ပှၤကညီလၢနၢ်က့ၣ်ကတၢၢ်, ပှၤအံၣ်စရ့လးဖိနၢ်က့ၣ်ကတၢၢ်တကလုာ်မး, ဘၣ်ဆၣ်သနာ်က့သးဆံးလီၤဒိၣ်ဘၣ်ဒီပုၢ်ဝဲၢ်သ့ၣ်, တၢ်မၤတခါလၢသုမၤအီၤန့ၣ် မၤမ့ၢ်တုၤလီၤ. သုတဘၣ်လိၣ်, အဝဲကွၢ်လၢ KTLA မ့ၢ်ဂ့ၤဒီး လူၤလၢ KTLA, ကွၢ်လၢ KNLA မ့ၢ်ဂ့ၤ, က့ၤလီၤလၢ ကွၢ် DKBA တၢ်အိၣ်သး, DKBA သိးဘၣ် uniform ဂ့ၤဧါမတၤဂ့ၤ, လဲၤလူၤလၢ DKBA, no, မၤယဲန့ၣ်တဂ့ၤ ဒီပုၢ်ဝဲၢ်သ့ၣ်, အီၣ်အံသၣ်ဂ့ၤ, အီၣ်ဆိကမိၣ်ဂ့ၤ, အီၣ်တၢ်တမံၤမံၤဂ့ၤ, သ့ၣ်နီၣ်ထီၣ်က့ၤလၢ အဝဲ ပဝဲဒၣ်န့ၣ် ပမ့ၢ်ပှၤကညီကလုာ်လီၤ. အဃိန့ၣ် ပကဘၣ်ဒုးတၢ်လၢပထံပကီၢ်အဂီၢ်, အဃိန့ၣ် အဝဲယအဲၣ်ဒိးတဲသုလၢ register to vote ဘျီဒ်န့ၣ် ပက vote ဝဲဒၣ် အဝဲတၢ်မုၣ်ပှၢ်တဂၤမ့ၢ်ဂ့ၤ, အအိၣ်ခံဂၤမး, တၢ်မုၣ်ပှၢ် အဝဲအဖှဲးန့ၣ်အိၣ်ခံဂၤ, လၢလဲၤအီၤလၢအဖိခွါမး, အဖိခွါညါပှၢ်လံ. နမ့ၢ်ကွၢ်ဒီး အဝဲဒိတၢ်ယၢ်ဂီၤလၢယၤတဘ့ၣ်န့ၣ်ဒီး ပှၤကဆိကမိၣ်လၢမုၣ်ကနီၤသ့မး, တၢ်အဝဲ တမ့ၢ် အဝဲ ကဲမုၣ်ကနီၤ အဝၤတအိၣ်လၢၤဘၣ်မး, အဝၤလဲၤပူၤကွံာ်လံအဃိန့ၣ်, ဒီးအဝဲအီၤန့ၣ် ကကဲဝဲဒၣ် Supreme Court စၢၤလၢအဒိၣ်ကတၢၢ်ဒီပုၢ်ဝဲၢ်သ့ၣ်, အဃိန့ၣ် ပကဃုထၢထီၣ်အီၤ လါ November 7 သီ, လါ November 7 သီန့ၣ် ပကဃုထၢထီၣ်အီၤ, ပဃုထၢထီၣ်အီၤ ဒီးဃုထၢ ပကကဲမးညါလဲၣ် ပကမၤသီထီၣ်က့ၤကီၢ်အမဲရကၤ, ပကမၤဂ့ၤထီၣ်က့ၤကီၢ်အမဲရကၤတၢ်အိၣ်သးဒီး တကးဒံးဘၣ်ဒီး အဝဲန့ၣ် ပကစံးကတိၤဘၣ်ဃးလၢ ပကတဲမးညါလဲၣ် ပကစံးကတိၤဘၣ်ဃးလၢပပှၤကလုာ်အဂ့ၢ်အိၣ်သး, ယထံၣ်အသးလဲၣ် အဝဲ representative အဝဲတဂၤန့ၣ်ဟီဒ်န့ၣ် တမ့ၢ်လၢ တမ့ၢ်တၢ်နီတမံၤဘၣ်, အမ့ၢ်ဒၣ်လၢကစၢ်ယွၤအီန့ၢ်အကျဲ, ကစၢ်ယွၤအီန့ၢ်အကျဲတဘိလၢ အဝဲပထံၣ်လိာ်သးလီၤဒ်န့ၣ် အဝဲ ပထံၣ်လိာ်သးန့ၣ် ပထံၣ်လိာ်သးလၢကျဲလီၤ. ဒ်သိးပလဲၤအီၣ်ဒၣ်လၢစဲပူၤလီၤဒ်န့ၣ် ပထံၣ်လိာ်သးလီၤဒ်န့ၣ် အဝဲဘၣ်ဃးလၢယဟဲအိၣ်လၢညါလီၤ ယသကိးအိၣ်တဂၤန့ၣ်မး အဝဲကဲဒၣ် မၤသကိးလၢအီၤ သရၣ်မုၣ်အိၣ်တဂၤန့ၣ် ပမၤသကိးလီၤန့ၣ် ယလဲၤသကိးကျဲနဒါ ပလဲၤအီၣ်ဒၣ်လၢစဲပူၤန့ၣ် ဖဲအဝဲဟးက့ၤထီၣ်လၢစဲချၢန့ၣ် ပတိၢ်နီၣ်သးယဲလီၤ. ဘျီန့ၣ် အဝဲသံကွၢ်သုးခိၣ်ကျၢၢ်နဒါလၢ ယဘၣ်မၤစၢၤ ဆိကမိၣ်မ့ၢ်ထံနီၤ အဝဲလၢခိၣ်နူာ်ပူၤလီၤ ယဘၣ်မၤစၢၤနၤဒ်လဲၣ်. သုးခိၣ်ကျၢၢ်နဒါတဲဒၣ်လၢ ဖီၣ်လီၤစုလၢလၢ်လၢ် အဃိန့ၣ်ဒီး ခါခါအံၤန့ၣ် အဝဲဖီၣ်လီၤစုလၢယၤ တကးဒံးဘၣ်န့ၣ် အဝဲဖံးယၤတဆီဆီ အပာ်ယၤလၢကပၤလီၤ. ပလဲၤ ပထံၣ်လိာ်သးလၢခိၣ်နၢ်ပှဲၤဂၤလဲၣ် ကီၢ်အမဲရကၤခိၣ်နၢ်ပှဲၤဂၤလဲၣ်န့ၣ် ထီဘိန့ၣ် အဝဲန့ၣ် အဝဲတဲခဲးန့ၢ်တၢ်လၢယဂီၢ်မး. ဘၣ်မနုၤဃိလဲၣ် အဝဲကဲဝဲဒၣ်ပှၤကညီလၢခၢၣ်စးလၢယဂီၢ်အဃိန့ၣ် အဝဲ တဘျီတခီၣ်န့ၣ် ယၤန့ၣ် ကလီၤဝါန့ၣ် လီၤတိၢ် ဘၣ်ဆၣ်သနာ်က့န့ၣ် အဝဲတဲခဲးန့ၢ်တၢ်လၢယဂီၢ်အဃိန့ၣ် တကးဒံးဘၣ်န့ၣ် အဝဲယတဲဖျိးထီၣ်လၢ အဝဲကီၢ်သူလ့ၤသုးမုၢ်ဒိၣ်တၢ်အိၣ်သးတကဲးဖိ ယတဲအီၤလၢယကဲဝဲဒၣ်ကီၢ်သူလ့ၤသုးမုၢ်ဒိၣ် အဝဲ ခါခါအံၤဟီဒ်န့ၣ် ပှၤပာ်ယၤလီၢ်လၤဟီဒ်န့ၣ် ဘၣ်ဃးလၢ အဝဲသုးခိၣ်ဒိၣ်ဖိ သုးခိၣ်ဒိၣ်ဖိတဂၤလီၤ. တမ့ၢ်လၢယပှ့ၤအီၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢ မ့မ့ၢ်ပှၤကညီကထံၣ်ယၤလၢဒီး ယတဆိကမိၣ်ဘၣ်မး တၢ်ဒ်န့ၣ် တၢ်ပှၤကညီဖိအီၤဒ်န့ၣ် အတၢ်ထံၣ်အါဂၤအါမံၤ ပှၤကညီဖိအီၤဒ်တၢ်ထံၣ်တၢ်ဂၤအါမံၤလီၤဒ်န့ၣ် အဝဲ သံကွၢ်ယၤတၢ်တဆီဆီလီၤဒ်န့ၣ် နမ့ၢ်ကွၢ်လီၤလၢ နမ့ၢ်ကွၢ်လၢအမဲရကၤတၢ်ဂီၤမူပူၤ ဘၣ်နီၢ်နီၢ်ဒ်ဧါ ဘံဘူ ပှၤကညီလၢအဘံဘူအိၣ်ဒူၣ် ပှၤကညီလၢအဘံဘူန့ၣ်ကိးဒၣ် အဝဲအမဲရကၤန့ၣ်ကိးဒၣ် Karen, you are too Karen. ခီပညီန့ၣ် နကဲပှၤကညီလၢအဘံဘူဒိၣ်ကတၢၢ်တဘျီလီၤ. တၢ်ဘၣ်လံတဘၣ်လံဘၣ် တၢ်မၤယဲန့ၣ် အဲၣ်ဒိးလၢသးသးယဲန့ၣ်န့ၣ် too Karen, if you are too Karen န့ၣ် ခီပညီန့ၣ် နကဲပှၤကညီလၢဘံဘူတဂၤလီၤ. အဝဲအဃိန့ၣ် အဝဲတဲလိာ်ကွဲလၢယၤတစဲးဖိ အဝဲတဲဒၣ်နၤန့ၣ် န too Karen တဲတမ့ၢ်ဘၣ် တ pronoun လၢ Karen ဘၣ် pronoun လၢ Karen အသီၣ်လၢ Karen ဘၣ်ဆၣ်သနာ်က့ဒီး ကပာ်တစဲးဝဲ တၢ်ပှၤကညီဒီးဘံဘူဒိၣ်ကတၢၢ်လီၤန့ၣ် အဃိန့ၣ်ဒီး အဝဲထံၣ်လိာ်သးလၢယၤလီၤဒီး အဝဲ ပကလဲၤခါဆူညါတဆီဆီသ့နီၤ ဒီပုၢ်ဝဲၢ်သ့ၣ် ခါခါအံၤဟီဒ်န့ၣ် ယပတီၢ်ဟီဒ်န့ၣ် အဝဲပထံၣ်လိာ်သးပတီၢ်ဟီဒ်န့ၣ် ဆ့ၣ်နီၤအီၣ်သကိးတၢ် အပတီၢ်တုၤဖဲလၢ အဝဲပတဲမးယါလဲၣ် တၢ်တနံၤန့ၣ်ဟီဒ်န့ၣ် governor ဟီဒ်န့ၣ် အဝဲဘၣ်လၢအဝဲကဘၣ်လဲၤလၢ Washington DC မ့ၢ်ကီၢ်န့ၣ် အဝဲကဟဲ အကဟဲန့ၣ် အဝဲဟဲတချုးလၢၤဘၣ် အဃိန့ၣ်ဒီး ပထံၣ်လိာ်သးလၢ Senate ပတီၢ်ဒီး ပကလဲၤတဆီတဆီမး ဒီပုၢ်ဝဲၢ်သ့ၣ် အဃိန့ၣ် ယအဲၣ်ဒိးလၢ သုဃုထၢဂ့ၤ အဝဲ တနံၣ်ညါပှၤလၢအိၣ်လၢ citizen သ့ၣ်တဖၣ် သုကဃုထၢဂ့ၤ သုကီၢ်ခိၣ်လၢ အဝဲ အသ့ဘၣ်မး တၢ်အိၣ်သးနီၤ တဘၣ်ကွၢ်လၢ ယၤအံၤန့ၣ် ပှၤဟ့ၣ်ယၤတၢ်မၤစၢၤ ပှၤဟ့ၣ်အီၣ်ယၤ food stamp ပှၤဒူၣ်န့ၣ်လီၤ. တဘၣ်ကွၢ်တၢ်ဒူၣ်န့ၣ် ဒီပုၢ်ဝဲၢ်သ့ၣ်နီၤ တဘၣ်ကွၢ်တၢ်ဒူၣ်န့ၣ် တၢ်ဒူၣ်န့ၣ် သုကျိၣ်သုစ့လဲၤလဲၤလီၤ ဒီပုၢ်ဝဲၢ်သ့ၣ်. တၢ်ဒူၣ်န့ၣ် သုကျိၣ်သုစ့လဲၤလဲၤလီၤ. သုဘၣ်ကွၢ်လၢ ခါဆူညါန့ၣ် သုကမၤမနုၤလဲၣ်. ခါဆူညါန့ၣ် သုလီၢ်ကီၢ်ခိၣ်ဒ်လဲၣ်. အံၤခဲခါအံၤန့ၣ် ပကျိၣ်ပစ့န့ၣ် လဲၤလၢ Ukraine လဲၤဟးနါစိၤဒီဒူၣ်ဝဲ ဒီပုၢ်ဝဲၢ်သ့ၣ် အလဲၤလၢပပှၤကလုာ်အဂီၢ်အိၣ်ပှဲၤဘၣ်လဲၣ်. ပကွၢ်ဆိကမိၣ်တၢ်ဂ့ၤအဃိန့ၣ် အဝဲန့ၣ် ပမ့ၢ်မၤသကိး Republican တနီၤနီၤ ကွၢ်လၢသုသးအိၣ်လီၤ ယတဲသုဘၣ်, သု အဝဲနံၣ်ပှဲၤအလါပှဲၤဒီး သုကသ့ၣ်ညါဘၣ်လီၤ. ဘၣ်ဆၣ်သနာ်က့ဒီး ယတအဲၣ်ဒိးတဲသုအါဘၣ်နီၤ. အဝဲ တၢ်တခါလၢယလဲၤအီၣ်တၢ်ဖဲမုၢ်တနံၤဟါန့ၣ် ဘၣ်ယသးမုာ်ဒိၣ်မး ဒီပုၢ်ဝဲၢ်သ့ၣ်နီၤ ကိးလီၤဝါလဲၤလဲၤဒ်အီၤန့ၣ် ခိၣ်နၢ်လဲၤလဲၤ, ကိးလီၤဝါခိၣ်နၢ်လဲၤလဲၤ, ပှၤအ့ရှါန့ၣ်တဲတဂ့ၤ တအိၣ်နီတဂၤဘၣ်. အဃိန့ၣ် ယပာ်ဖဲလၢသး အီယၤယကဲဘၣ် လၢပှၤကျါန့ၣ် ကဲဘၣ်အ့ရှါတဂၤလီၤ. ဘျီဒုန့ၣ် အဝဲဒ်အီၤန့ၣ် အ့ရှါဘၣ်တကးဘၣ် လၢပှၤကျါန့ၣ် ပှၤကညီဖိဒ်အီၤန့ၣ် တမ့ၢ်လၢယတဲဃံဘၣ် ဒီပုၢ်ဝဲၢ်သ့ၣ်, အဝဲ ခဲခါအံၤဟီဒုန့ၣ် ယပာ်ဖျါတၢ်အိၣ်သးတခါန့ၣ် ဘၣ်ဆၣ်သနာ်က့န့ၣ် ယကထီၣ်ဒံး ယကထီၣ် ယကလဲၤဒၣ်ဝဲ, ယကလဲၤန့ၣ် အဝဲကတဲမၤညါလဲၣ် ယကလဲၤလၢယပှၤကလုာ်အဂီၢ်အခၢၣ်စးလီၤ. ယအၢၣ်လီၤသုကိးဂၤဒဲးလီၤ. ယကလဲၤလၢပှၤကညီဖိခၢၣ်စးလီၤ. ယတလဲၤလၢအဝဲကီၢ်သူလ့ၤခၢၣ်စးဘၣ်, ကီၢ်သူလ့ၤသုးမုၢ်ဒိၣ်ခၢၣ်စးဘၣ်, ယတလဲၤလၢအဝဲ KTLA အဝဲကတဲမၤညါလဲၣ် KNLA ခၢၣ်စးဘၣ်, ယတလဲၤလၢ KNDO ခၢၣ်စးဘၣ်, ယကလဲၤလၢယပှၤကလုာ်ကီၢ်သူလ့ၤဖိလံၤသ့ၣ်တဖၣ်အခၢၣ်စးလီၤ. ယကလဲၤဒၣ်တဆီဆီ ဘၣ်ဆၣ်သနာ်က့န့ၣ် သုဘၣ်နၢ်ပၢၢ်စၢၤယၤတခါလၢ ယၤအံၤန့ၣ် ယကဲကီၢ်သူလ့ၤသုးမုၢ်ဒိၣ်အဖိလံၤ, ဒီးယအၢၣ်လီၤယသးလၢယကမၤတၢ်မၤလၢယပှၤကလုာ်အဂီၢ်န့ၣ် သုဘၣ်နၢ်ပၢၢ်စၢၤယၤတခါန့ၣ်, အဝဲ ဝံသးစူၤတဘၣ်လိာ်ခွဲးဆါယၤလၢ ယၤယပှ့ၤယလီၢ်ယလၤ, ယလီၢ်ယလၤန့ၣ် ယတပှ့ၤဘၣ်. ဝဲယလီၢ်ယလၤန့ၣ် တမ့ၢ်လၢယပှ့ၤဘၣ်. ခီဖျိလၢပှၤဟ့ၣ်ယၤမူဒါဒီး ယဖီၣ်ဘူၣ်ဧါတဘူၣ်ဧါဒီး အဝဲတၢ်အိၣ်သးန့ၣ်တလီၢ် ဘျီဒီးယဖီၣ်ထီၣ်က့ၤမူဒါဒီး ယကမၤသကိးတၢ်လၢသုးခိၣ်ကျၢၢ် လၢအဝဲယမၤသကိးတ့ၢ်တၢ်ဂ့ၢ်မး. ဘၣ်မနုၤဃိလဲၣ် ပမ့ၢ်ဃုထၢပသုးခိၣ်ကျၢၢ်ဒီး ဒီဒူၣ်ဝဲ မ့ၢ်ယၤ ပပှၤကလုာ်မ့ၢ်ယၤ နအဲၣ်ဒိးကဲဘိၣ်စၢၤဝါပျဲၢ်ဧါ, နအဲၣ်ဒိးကဲမီၤဆံၣ်သူပျဲၢ်ဧါ, နအဲၣ်ဒိးကဲအဝဲပကတဲမးယါ Johnny သုးခိၣ်ကျၢၢ် Johnny ပျဲၢ်ဧါ, တကးဒံးဘၣ် နအဲၣ်ဒိးကဲအဝဲသုးခိၣ်ကျၢၢ်စံလ့ၤပျဲၢ်ဧါ, အန့ၣ်လီၤမး. ဘၣ်ဆၣ်သနာ်က့ဒီး အဝဲသုးခိၣ်ကျၢၢ်နဒါဟီဒီးဃုထၢပာ်အီၤဖးယံာ်လံမး. တမ့ၢ်လၢပကတဲမးယါလဲၣ် တမ့ၢ်လၢ အဝဲ အမံၤအီၤနီၣ်ယၤအဃိတမ့ၢ်ဘၣ်မး. ခီဖျိလၢအဝဲအတၢ်ဖံးတၢ်မၤတၢ်လဲၤကျဲဒီး ဒ်သိးယလဲၤသဃဲးယါလီၤအဃိန့ၣ် အဝဲအဲၣ်ယၤဒီး ယမၤသကိးယါလီၤ. ဘၣ်ဆၣ်သနာ်က့န့ၣ် အဝဲယကလဲၤတၢ်ခါခါန့ၣ် ယတၢ်လဲၤခါန့ၣ် ယတဲသုလၢယကဲကီၢ်သူလ့ၤသုးမုၢ်ဒိၣ်, ယကဲကီၢ်သူလ့ၤသုးမုၢ်ဒိၣ် အဝဲကးယၤဟီဒ်န့ၣ် အဝဲယရှင်းပြတဘၣ်ဘၣ်မး, အဝဲလီၢ်လၤသဲးမတၤ တၢ်ဒ်န့ၣ် ပတမၤလိဘၣ်ယဲမ့ၢ်ဧါ. ဘၣ်ဆၣ်သနာ်က့ ပမၤသကိးကီၢ်သူလ့ၤသုးမုၢ်ဒိၣ်ဒီး ယတဲအီၤဝဲဟ့ၣ်ယၤလၢသုးခိၣ်ဒိၣ်ဖိ, သုးခိၣ်ဒိၣ်ဖိဒီးသုးခိၣ်ဒိၣ်ဖိန့ၣ်မ့ၢ်ဧါ, အဝဲ ယကတဲမၤညါလဲၣ် အဝဲ ကအဲၣ်ဒိးသ့ၣ်ညါအါထီၣ်ဒံး, ကအဲၣ်ဒိးသ့ၣ်ညါအါထီၣ်ဒံးကိးရ့ၣ်ဒီပုၢ်ဝဲၢ်သ့ၣ်, ပှၤတန့ၣ်ကအဲၣ်ဒိးသ့ၣ်ညါအါထီၣ်ဒံးအဃိန့ၣ် ဝံသးစူၤနီၤ, အဝဲသုမ့ၢ်ကဲဘၣ်ကီၢ်အမဲရကၤ citizen န့ၣ် ဃုထၢက့ၤသုကီၢ်ခိၣ်လၢအဘျုးအဖှိၣ်ဒိၣ်တဂၤ, ယတအဲၣ်ဒိးတဲသုလၢၤဘၣ် သုကဘၣ်ဃုထၢမတၤဂၤ သုသ့ၣ်ညါလီၤမ့ၢ်ဧါ, တၢ်မၤသး အဝဲ ကဲကဲအံၤ သုကအဲၣ်ဒိးအီၣ်တၢ်မၤစၢၤ, တၢ်မၤစၢၤ food stamp တလါ ယဲၢ်ပီၢ်, ဒီပုၢ်ဝဲၢ်သ့ၣ်ယတဲသုန့ၣ်, နန့ၢ်ဘၣ်လံမ့ၢ်ဧါ တလါယဲၢ်ပီၢ်န့ၣ်မ့ၢ်, မ့ၢ်ဧါ, ပှၤနိးဒၣ်ဂ့ၤလၢမတၤဂၤအိၣ်လဲၣ် သုဆိကမိၣ်ဝဲမ့ၢ်ထံ, ဘျီဒုန့ၣ် ပှၤမၤစၢၤသုပှၤကလုာ်န့ၣ်စးလဲၣ် နီတဘးဘၣ်, အံၤလဲၤဒီးလံလၢအဝဲ ပမ့ၢ်ကွၢ်လၢကီၢ်အံၣ်စရ့လးန့ၣ်လဲၤဒီးလံ ဘၣ်ဆၣ်သနာ်က့န့ၣ် ကီၢ်အံၣ်စရ့လးအီၤဒီး အကဲဒၣ်အဝဲ ပတဲမ့ၢ်လဲၣ် ကစၢ်ယွၤဆိၣ်ဂ့ၤပာ်သုအီၤဒီး ပတတဲအါလၢၤဘၣ် တၢ်မနုၤလၢလဲၤလၢ Ukraine ဒူၣ်န့ၣ် ခီလီၤလီၤဒီပုၢ်ဝဲၢ်သ့ၣ် ခီလီၤ တကြၢးကဲထီၣ်ယဲဘၣ်, ပတကြၢးဟ့ၣ်လီၤယဲဘၣ် တၢ်မနုၤ, ဘၣ်ဆၣ်သနာ်က့သးဆံးလီၤတအိၣ်ဘၣ်, ပကလဲၤခါဆူညါ, ပကလဲၤခါဆူညါဒီပုၢ်ဝဲၢ်သ့ၣ် အဝဲအဃိန့ၣ် အဝဲယအဲၣ်ဒိးတဲသုလၢ ပအိၣ်တၢ်တပူၤလၢ်လၢ်န့ၣ် သးပ့ၤနီၣ်သုပှၤကလုာ်ဂ့ၤ, ပတၢ်ပနီၣ်မ့ၢ်လီၤဆီဘၣ်ဆၣ်သနာ်က့န့ၣ် သးပ့ၤနီၣ်သုပှၤကလုာ်ဂ့ၤ ဒီပုၢ်ဝဲၢ်သ့ၣ်နီၤ, သးပ့ၤနီၣ်တဂ့ၤ လ့ၤတက့ၢ် ပဝဲဒၣ်န့ၣ် ပကဲ ပှၤကညီတကလုာ်န့ၣ် ကဲပှၤကညီလၢဘၣ်ဆိၣ်ဂ့ၤလီၤ. ကညီမိၢ်ဖိကဒိၣ်စိန့ၣ် ကဘၣ်ဒိၣ်စိလၢယွၤဒိၣ်အဃိန့ၣ် ဆိကမိၣ်ဝဲမ့ၢ်ထံဒီပုၢ်ဝဲၢ်သ့ၣ်, သုကဒိၣ်စိလၢကစၢ်ယွၤအဃိလီၤ. သုကဒိၣ်စိလၢယွၤလၢတ့လီၤသုတဂၤန့ၣ်အဃိလီၤ. သုကဒိၣ်စိလၢသုးမီၤစိရိၤအဃိတအိၣ်ဘၣ် ဒီပုၢ်ဝဲၢ်သ့ၣ်, သုကဒိၣ်စိလၢပဒိၣ်ပပှၢ်အဃိတအိၣ်ဘၣ်, သုကဒိၣ်စိလၢကစၢ်ယွၤလၢတ့လီၤသုတဂၤန့ၣ်အဃိန့ၣ် ဆိကမိၣ်ဒီးမ့ၢ်ထံဒီးပကလဲၤသကိးတၢ် ဒီပုၢ်ဝဲၢ်သ့ၣ်နီၤ, ဒီးပကဟ့ၣ်ဂံၢ်ဘါသး ဟ့ၣ်ဂံၢ်ဘါမ့ၢ်သ့ဘၣ်နာ်က့န့ၣ် တလိၣ်ဘၣ် ဒီပုၢ်ဝဲၢ်သ့ၣ်, ပှၤလၢ ကတဲမးညါလဲၣ်, တဘျီတခီၣ်န့ၣ် တၢ်လၢနလဲၤဒၣ်န့ၣ် ကဘၣ်အိၣ်လၢ challenge, တၢ်လၢ challenge န့ၣ် ပကတဲမးညါလဲၣ် နကဘၣ်လဲၤခီဖျိလၢအကီကီခဲခဲအိၣ်, အကီကီခဲမ့ၢ်အိၣ်န့ၣ် ပကလဲၤခီဖျိဒ်သိးသိး, ပကလဲၤခီဖျိ တၢ်ကီတၢ်ခဲမးန့ၣ် သုလဲၤခီဖျိမ့ၢ်တသ့ဘၣ်န့ၣ် အဝဲန့ၣ် တၢ်လၢအဝဲကညီအဂီၢ်န့ၣ် တဘၣ်လိၣ်မုၢ်လၢ်တဂ့ၤ ဒီပုၢ်ဝဲၢ်သ့ၣ်, အဟဲအိၣ်တုၤသုတနီတဘျီဘၣ်. တၢ်ကီတၢ်ခဲန့ၣ် ပကဘၣ်လဲၤခီဖျိဆိအဃိန့ၣ် ကညီမိၢ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိ, အဃိန့ၣ် မ်ပကပာ်သူၣ်ပာ်သးကိးဂၤဒဲး ဒီးအဝဲလါနိၣ်ဝ့ဘၢၣ်ကတုၤအိၣ်ပှၤလီၤ. လါနိၣ်ဝ့ဘၢၣ်ပဝဲပကဲကီၢ်အမဲရကၤဖိသ့ၣ်တဖၣ်န့ၣ် လါနိၣ်ဝ့ဘၢၣ်န့ၣ်မ့ၢ်မတၤလၢ်လဲၣ်. လါနိၣ်ဝ့ဘၢၣ်န့ၣ် မ့ၢ်ဒၣ်ပှၤဃုထၢက့ၤကီၢ်ခိၣ်အလါလီၤ. အဃိန့ၣ် တကးဒံးဘၣ်န့ၣ် လါနိၣ်ဝ့ဘၢၣ် 7 သီန့ၣ် ပဃုထၢက့ၤပစၢၤလၢအသီ, ပဃုထၢက့ၤပစံးထံလၢအသီ, အခါခါအံၤန့ၣ် အဝဲခါခါအံၤန့ၣ် ဖိသၣ်န့ၣ်ထီၣ်ကၠိန့ၣ်နီၤ, ဖိသၣ်န့ၣ်ထီၣ်ကၠိန့ၣ် အဝဲ တနီၤနီၤဟီဒ်န့ၣ် အဝဲထီၣ်ကၠိဒီးအဲၣ်ဒိးကဲပိာ်မုၣ်, တနီၤနီၤဟီဒ်ကဲပိာ်ခွါ အဲၣ်ဒိးကဲပိာ်မုၣ်, တနီၤကဲပိာ်မုၣ် အဲၣ်ဒိးကဲပိာ်ခွါ, ဟဲက့ၤလၢအမိၢ်အိၣ်ဒီးန့ၣ် မိၢ်တဲ ဟ့ၣ် သုတဲန့ၢ်ဘၣ်, သုကဲတန့ၢ်ဘၣ် သုဘၣ်ကဲပိာ်ခွါလီၤ. တၢ်မိၢ်မိၢ်ပၢ်တ့လီၤသုလၢသုဘၣ်ကဲပိာ်ခွါလီၤ. လဲၤဒီးလၢသရၣ်မုၣ်အိၣ်ဒီး သရၣ်မုၣ်တဲဒီးသရၣ်မုၣ် သးက့ၤလၢဟံၣ်ဘျီဒုန့ၣ် သးမိၢ်သးပၢ်တဲယဲန့ၣ်ယဲန့ၣ်လီၤဒုန့ၣ် သရၣ်မုၣ်တဲဒၣ်နမိၢ်နပၢ်န့ၣ် တဟ့ၣ်နၤတၢ်ခွဲးတၢ်ယာ်ဘၣ်. အဃိန့ၣ် ပှၤကညီဟီၣ်ခိၣ်ဖိကိးဂၤဒဲးန့ၣ် အိၣ်လၢအခွဲးယာ်လီၤ. ဘၣ်ဆၣ်သနာ်က့ တၢ်ခွဲးတၢ်ယာ်န့ၣ်မ့ၢ်လံ လံာ်စီဆှံပူၤတဲယၤလဲၣ်နီၤ, သုမ့ၢ်အဲၣ်သုဖိန့ၣ် သုဘၣ်ဖျ့အီၤလၢနီၣ်ဖျ့န့ၣ်, နီၣ်ဖျ့တဘိန့ၣ် အဝဲသုဆိကမိၣ်ဝဲမ့ၢ်ထံမး. အဃိန့ၣ် အဝဲ ကတဲမးယၤလဲၣ်, ပမ့ၢ်ကွၢ်လၢဝဲတပၤဟီဒုန့ၣ် အဝဲဟ့ၣ်ဝဲတၢ်ခွဲးတၢ်ယာ်အါ, လၢဝဲတပၤဟီဒုန့ၣ် တမ့ၢ်တၢ်ခွဲးတၢ်ယာ်ဘၣ်မး, ဃုထၢတၢ်ခွဲးတၢ်ယာ်ဂ့ၤလီၤ မၤသကိးတၢ်အဃိန့ၣ်နီၤ, ပကမၤသကိးတၢ်လၢအဂ့ၤကတၢၢ်, ဒီးပကလဲၤခါဆူညါဒီး အဝဲ yes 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 ပကမၤသကိးလၢအဂ့ၤကတၢၢ်ဒီး မ်ပကသ့ၣ်နီၣ်ထီၣ်ကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်, ကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိနီၤ, တၢ်ဘျုးကိးဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပဒုၣ်ပဒါ.